ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီး နဒုၣ်နဒါန့ၣ် မ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါလီၤ. ဒီးလၢတနံၤမဲာ်ညါအံၤန့ၣ် ယသးအိၣ်ဟဲတဲကဒီး ထါတနၢ်သီတူၢ် ဒီးတူဒီးကွဲၤ အသီတဘျီန့ၣ်လီၤ. လၢအပူၤကွံာ်န့ၣ် ယဟဲတဲဝဲဒၣ်ထါတနၢ်သီတူၢ် တူဒီးကွဲၤ ဒီးတူၢ်န့ၣ် 1 တုၤလၢ 21 န့ၣ်ဝံၤလံ. ဒီးခဲကနံၣ်န့ၣ် ယကစးထီၣ်တဲကဒီး 22 ဒီးဆူမဲာ်ညါန့ၣ်လီၤ. ဒီးထါသ့ၣ်တဖၣ်အံၤန့ၣ် ဘၣ်တၢ်ကတဲာ်ကတီၤတ့ၢ်အီၤလၢ သးပှၢ်စီၤမၠးဖီ သဝီညါစှၤဂီၢ်, ဒီးဘၣ်တၢ်သုးကျဲၤဒီးထုးထီၣ်က့ၤအီၤလၢ စီၤဖိဆံး BA 1931 နံၣ်န့ၣ်လီၤ. ထါတနၢ်သီတူၢ် တူဒီးကွဲၤ 22 ဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တနၢ်ဒိၣ် တနၢ်ကူၣ်ဘု, သီတူၢ်ဒိၣ် သီတူၢ်ကူၣ်ဘု, ဒ့သယုၢ်ဖိဒံတချုး, ဒ့သယုၢ်ဖိသၣ်တချုး, ပှၤဒ့ချုးလၢပှၤမၤဘု, ပှၤမၤဘု ပှၤဒုးပှၤထုး. ဒီးထါတနၢ်သီတူၢ် ဒီးတူဒီးကွဲၤ 23 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၢ်ဒိၣ် စိးလၢဘုဘိ, သီတူၢ်ဒိၣ် စိးလၢဘုဘိ, ဒ့စိာ်ခံ စိာ်ခိၣ်လ့လိၤ, ဒ့စိာ်ခိၣ် စိာ်ခံလ့လိၤ, ဒ့သယုၢ်လၢဘျီၣ်သးထိ, ဖိဒံလၢခံကကွၢ်လိၤ. ဒီးထါ 24 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တနၢ်အပျံၤအိၣ်နွံဘိ, သီတူၢ်အပျံၤအိၣ်နွံဘိ, နဒ့တဘိအိၣ်တဘိ, နခွဲးတဘိအိၣ်တဘိ, ဒ့ဒ့မ့ၢ်ကိးလိာ်အဘိ, သီမုၢ်လီၤထူမုၢ်လီၤစိၤ. ထါတနၢ်သီတူၢ် တူဒီးကွဲၤ 25 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၢ်ဒိၣ်အပျံၤတဲာ်လၢ, သီတူၢ်ဒိၣ်အပျံၤတဲာ်လၢ, သုးလၢခိၣ်သုးတန့ၢ်လၢၤ, သုးလၢခီၣ်သုးတန့ၢ်လၢၤ, ဖ့န့ၣ်အပျံၤလၢကစၢၢ်, သီဘၣ်က့ၤအလီၢ်လၢပျၢၤ. ဒီးထါ 26 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၢ်ဒိၣ်စိးလၢဖှ့ဖူ, သီတူၢ်ဒိၣ်စိးလၢဖှ့ဖူ, တစိမိၤဒ့ထီၣ်တထူၣ်, တစိပၤဒ့ထီၣ်တထူၣ်, ဖိၣ်ဃဲနဒ့ထီၣ်မ့ၢ်ထူၣ်, သီခါကဘါထီၣ်ယုာ်ယုာ်. ဒီးထါတနၢ်သီတူၢ် ဒီးတူဒီးကွဲၤ 27 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၢ်ဒီးတူသီမ့ၢ်မုာ်, တနၢ်ဒီးတူအီၣ်ပာ်ဃုာ်, တနၢ်ဒီးတူသီမ့ၢ်သ့, တနၢ်ဒီးတူအီၣ်ပာ်က့ၤ, တူတူမ့ၢ်ဖိလိာ်ဒီးကွဲၤ, ဂိၤပှၤအီၣ်မ့ၤဘၣ်အဘဲ, ကွဲကွဲမ့ၢ်ဖိလိာ်ဒီးတူ, ဂိၤပှၤအီၣ်မ့ၤဘၣ်ကသူ. ဒီးထါတနၢ်သီတူၢ် ဒီးတူဒီးကွဲၤ 28 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တူသီၣ်မုၣ်လၢမုၢ်ယုၢ်ပူၤ, ကွဲၤသီၣ်မုၣ်လၢမုၢ်ယုၢ်ပူၤ, ပှၤမ့ၢ်ဃ့ၢ်နၤသုတလူၤ, ပှၤမ့ၢ်ကိးနၤသုတလူၤ, ခွံနခိၣ်ဒိးကလံၤအူ, ဆ့ၣ်နီၤစုၣ်ဒိးကနၣ်ပူၤ. ထါတနၢ်သီတူၢ် ဒီးတူဒီးကွဲၤ 29 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တူမုာ်မုာ် တနၢ်မုာ်မုာ်, တနၢ်မုာ်မုာ် တူမုာ်မုာ်, တူဒီးတနၢ်အီၣ်ပာ်ဃုာ်, တနၢ်ဒီးတူအီၣ်ပာ်ဃုာ်, တူမ့ၢ်နဲ တနၤမ့ၢ်ယဲ, ဒ့မုၢ်ဘျီၣ် အူမုၢ်ဝဲၤကျဲ, ထါတနၤသီတူၢ် တူၢ်ဒီးကွဲၤ အဆၢ 30 န့ၣ် ဒိလီၤဝဲဒီး စံးဝဲဒၣ်ဒ်လီၤ. တနၤဒိၣ် စိလၢမဲာ်ဟု, သီတူၢ်ဒိၣ် စိလၢမဲာ်ဟု, ဒ့အိၣ်ပှၤဖိဒ့တချုး, ဒ့အိၣ်ပှၤမါဒ့တချုး, ဒ့မ့ၢ်ချုးလၢပှၤမၤဘု, ပှၤမၤဘု ပှၤဒုးပှၤစု, ဒီး ထါတနၤသီတူၢ် ဒီးတူၢ်ဒီးကွဲၤ 31 ဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တနၤသံးဝဲအီၤသံးဝဲ, သီတူၢ်သံးဝဲအီၤသံးဝဲ, ဒ့လၢဃိာ်ခံသီၣ်လီၤမဲာ်, ဒ့လၢကီၢ်ခံသီၣ်လီၤမဲာ်, ဒ့တရူးကျူတရူးသွဲ ပှၤလၢဒၢးမံန့ၢ်အိၣ်ကဲ, ဒီးတနၤသီတူၢ် ဒီးတူၢ်ဒီးကွဲၤ 32 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၤမုာ် တနၤကီၤလၤ, သီတူၢ်မုာ် သီတူၢ်ကီၤလၤ, အပျံၤမ့ၢ်ထူဒီဘိညါ, အပျံၤမ့ၢ်စ့ဒီဘိညါ, ပှၤဒ့တသ့နီတဂၤ, ပှၤခွဲးတသ့နီတဂၤ, ပှၤဒ့မ့ၢ်သ့တဂၤဂၤ, အပှ့ၤထဲသိးမုၢ်ဒီးလါ. ထါတနၤသီတူၢ် တူၢ်ဒီးကွဲၤ 33 ဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၤမုာ် တနၤဝၤမံ, သီတူၢ်မုာ် သီတူၢ်ဝၤမံ, ဒ့သယုၢ်ပုၢ်အလီၢ်မံ, ဒ့သယုၢ်ဖီအလီၢ်မံ, ဂိၤပှၤမ့ၢ်ဆံးသးနၤကံၣ်, တနၤစီထုးတဲာ်အပျံၤ ဒီးထါတနၤသီတူၢ် ဒီးတူၢ်ဒီးကွဲၤ 34 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တနၤမုာ်စိးလၢပဒီ, သီတူၢ်မုာ်စိးလၢပဒီ, အဆၣ်ဒ့အကျၢၤကျိာ်လီၤ, အကျၢၤဒ့အဆၣ်ကျိာ်လီၤ, ဂိၣ်ထီၣ်လၢကျိဘီစဲစီ, ဖီဘီဃီၣ်လီၤဘၣ်အတီ, ဒီးထါတနၤသီတူၢ် ဒီးတူၢ်ဒီးကွဲၤ 35 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တူၢ်မုာ်သီၣ်လီၤဘၣ်လၢကျဲ, ကွဲမုာ်သီၣ်လီၤဘၣ်လၢကျဲ, ပှၤမ့ၢ်ဃ့ၢ်ယၤယတလဲၤ, ပှၤမ့ၢ်ကိးယၤယတလဲၤ, ခွံယခိၣ်ဒိၣ်ကလံၤဟဲ, ယဒီဒီးယၤအိၣ်ပာ်ဝဲ ဒီးထါတနၤသီတူၢ် ဒီးတူၢ်ဒီးကွဲၤ 36 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တူၢ်သီၣ်မုၢ်တူၢ်တကံၢ်ဒ့, ကွဲသီၣ်မုၢ်ကွဲတကံၢ်ဒ့, အူလၢဟံၣ်ဖိသးဟဲက့ၤ, အူလၢမံဖိသးဟဲက့ၤ, အူသုတဘိးကၤအပျ့ၤ, ဖိသၣ်လၢခံကအူက့ၤ, ဒီးထါတနၤသီတူၢ် တူၢ်ဒီးကွဲၤ 37 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ပှၤမၤဒီးတူၢ်မၤဒၣ်ဝဲ, ပှၤမၤဒီးကွဲမၤဒၣ်ဝဲ, သုတမၤလၢမုၢ်အကျဲ, သုတမၤလၢဝဲအကျဲ, ဝံထီၣ်ကုလဲၤကျီၢ်နီၢ်ခဲ, ထီၣ်ကုဝံလဲၤကျီၢ်နီၢ်ခဲ, လီၤကဟံးပကျီန့ၢ်ကွဲ, လီၤကဝီၤပကျီန့ၢ်ကွဲ, ကျီသကိးဒီးဆၢဒီးပှဲၤ, ပမံၤကသါဒၣ်ပဝဲ, ဒီးထါတနၤသီတူၢ် ဒီးတူၢ်ဒီးကွဲၤ 38 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ကွဲမုာ်သီၣ်လၢဝၤဝ့ၤဝ့ၤ, ကွဲဘိသီၣ်လၢဝၤဝ့ၤဝ့ၤ, မ့ၢ်ယပုၢ်လဲၤသဂၢၢ်က့ၤ, မ့ၢ်ယဖီလဲၤသဂၢၢ်က့ၤ, မ့မ့ၢ်ပှၤဖီ ထိၣ်ဒီးဃ့, ဒိၣ်လၢလၢၢ်ယကးလၢလ့, ထါတနၤသီတူၢ်, ဒီးတူဒီးကွဲၤ, 39 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. မတၤအူတူၢ်လၢမုၢ်နၤ, မတၤယၤကွဲၤလၢမုၢ်နၤ, မ့ၢ်ကးယပုၢ်ဘျံးဘျီးဝါ, မ့ၢ်ကးယဖီဘျံးဘျီးဝါ, စဲရဲၣ်ခိၣ်တလါဖိခွါ, ကွဲၤသီၣ်လၢခံစၢၢ်လၢညါ, ဒီး ထါတနၤသီတူၢ်ဒီးတူဒီးကွဲၤ အဆၢ 40 န့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တူသီၣ်လၢကီၤဝၤရဲၣ်ရဲၣ်, ကွဲၤသီၣ်လၢကီၤဝၤရဲၣ်ရဲၣ်, တူသီၣ်မုၣ်သုတလူၤနဲ, ကွဲၤသီၣ်မုၣ်သုတလူၤနဲ, ဝံထီၣ်ကုဖိဟဲစံးထွဲ, နဒီလၢယၤအိၣ်ကးဝဲ ဒီးထါတနၤသီတူၢ်လၢ ယဟဲတဲအဝဲအံၤန့ၣ် ယကတဲဒၣ်တုၤဖဲဖဲလီၤ. လၢခံတဘျီဒီး ယကဟဲတဲဒီးဒုးနၢ်ဟူယမိၢ်ယသကိး, ဒီးယခိၣ်ယနၢ်မ့ၢ်ဂ့ၤ, ယမိၢ်ယပၢ်မ့ၢ်ဂ့ၤ, ယသရၣ်သမါမ့ၢ်ဂ့ၤ, လၢအဒိကနၣ်ဝဲဒၣ်ထါဒ်အံၤသ့ၣ်တဖၣ် မ့မ့ၢ်မ့ၢ်အိၣ်ဒီးအိၣ်ခိးဒီးဒိကနၣ်ဒီးအသီတဘျီန့ၣ်လီၤ. ဒီးထါသ့ၣ်တဖၣ်အံၤ ယသ့ၣ်ညါလၢတမ့ၢ်ဝဲဒၣ်ထါလၢအမုာ်ဘၣ်. ဘၣ်ဆၣ်သနာ်က့န့ၣ် ဒ်အမ့ၢ်ဝဲဒၣ် ပှၤကညီအလုၢ်အလၢ် ဒီးမိၢ်ပၢ်ဖံဖုအတၢ်စံၣ်တဲၤတဲလီၤလၢအဘၣ်ဃးဒီး လုၢ်ဖိထါဖိလၢအတဲတ့ၢ်ဝဲတစိၤဘၣ်တစိၤ, ဒီးတုၤလီၤလၢပစိၤဒီးဆၢကတီၢ်ခဲခဲအံၤန့ၣ် ယဟဲတဲဒီးဒုးနၢ်ဟူ ယမိၢ်ယသကိးလၢကဟဲဝဲဒၣ်လၢခံတစိၤအဂီၢ်န့ၣ်လီၤ. ဒီးဒ်ယတဲတ့ၢ်အဖီခိၣ်အသိးလီၤ. ပဒိကနၣ်မ့ၢ်မုာ်ဒီးပဒိကနၣ်သကိး, ဒီးပဒိကနၣ်မ့ၢ်တမုာ်ဘၣ် ပလဲၤကပာ်က့ၤကပာ်ဝဲသ့စ့ၢ်ကီးဝဲဒၣ်န့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးစံးက့ၤလီၤ. မ်တၢ်တံတၢ်တီအကစၢ် ကစၢ်ယွၤ ကအံးလီၤကကွၢ်လီၤ ယပှၤကလုာ်ကညီဖိ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.